ကိးဂၤဒဲးနီၤ, တနံၤညါအံၤ ကပာ်ဖျါန့ၢ်ဝဲဒၣ်သုတၢ်ကစီၣ်တခါဘၣ်ဃးဝဲဒၣ်လၢ ပှၤကမၤဝဲဒၣ် passport တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်မ့ၢ်နီၤ, စံး အကဲဝဲဒၣ်ဖဲလၢမုၢ်ကိးနံၤ ယထံၣ်ဝဲဒၣ်တၢ်ကစီၣ်တခါန့ၣ် အမံၤဝဲဒၣ်လၢ Become Myanmar မ့ၢ်နီၤ, အဝဲပာ်ဖျါထီၣ်အိၣ်ဒီး 2 နၣ်ရံၣ်လီၤမ့ၢ်နီၤ, ဒီးယဟံးန့ၢ် ယဲပာ်ဖျါထီၣ်မ့ၢ်နီၤ, အဒၣ်အဝဲတဲဝဲဒၣ်လၢ ဖဲလၢ 17 နွံ 2026 န့ၣ်မ့ၢ်နီၤ, တၢ်အိးထီၣ်ဝဲဒၣ် CI လၢတၢ်လီၢ်ယဲၢ်တီၤ ဘျီန့ၣ် နကဘၣ်သွံၣ်ဆိဝဲဒၣ် စ့လၢ 7-Eleven ပူၤန့ၣ် 2670 ဘၣ်မ့ၢ်နီၤ, ဘျီဒီးအကဲဝဲဒၣ် တၢ်ဂ့ၢ်တၢ်ကျိၤန့ၣ်မ့ၢ်ဒ်သိးလၢပှၤကီၢ်ပယီၤဖိလၢအအိၣ်လၢယိၤကီၢ်ပူၤလၢအမၤတၢ်လၢ work permit မ့ၢ်နီၤ, ပအဲၣ်ဒိးစံးတၢ်န့ၣ် ခီပညီ အဒိဆိ work permit နီၤ, အဒိဆိ work permit ပှၤလၢအ work permit လီၤလံသ့ၣ်တဖၣ်န့ၣ်မ့ၢ်နီၤ, အဝဲဒၣ်ဖဲလၢ 17 နွံ 2026 ပမ့ၢ်အိးထီၣ်ဝဲဒၣ် passport CI န့ၣ် လဲၤမၤန့ၢ်လံမ့ၢ်နီၤ, ဒီးအကဲဝဲဒၣ် လၢပှၤလၢအအိၣ်လၢယိၤကီၢ်ပူၤ ပှၤကီၢ်ပယီၤဖိလၢအအိၣ်လၢယိၤကီၢ်ပူၤလၢအမၤတၢ်လၢ work permit သ့ၣ်တဖၣ်မ့ၢ်နီၤ, ဒ်သိးဆူမဲာ်ညါ ကဆဲးအိၣ်ဒံးအဂီၢ်နီၤ, ဒီးကကဲထီၣ်ဝဲဒၣ်ပှၤလၢဘၣ်တၢ်သိၣ်တၢ်သီ လၢ ကကဲထီၣ်ပှၤကညီလၢဘၣ်တၢ်သိၣ်တၢ်သီကသ့အဂီၢ်မ့ၢ်နီၤ, အဝဲကီၢ်ပယီၤဒီးယိၤနီၤ ပှၤမၤတၢ်ဖိဝဲၤကျိၤသ့ၣ်တဖၣ်န့ၣ် အပာ်ဖှိၣ်ထီၣ်လိာ်အသးအဃိသတးန့ၣ် ကအိးထီၣ်ကဒါက့ၤဝဲဒၣ် CI passport CI န့ၣ် ဖဲလၢ 17 နွံ 2026 နံၣ်န့ၣ်လီၤနီၤ, အကဲဝဲဒၣ် ကအိးထီၣ်ဝဲဒၣ်တၢ်လီၢ်တၢ်ကျဲန့ၣ်ယဲၢ်တီၤမ့ၢ်နီၤ, တၢ်လီၢ်န့ၣ် สมุทรสาคร สมุทรปราการ สุราษฎร์ธานี เชียงใหม่ ชลบุรี မ့ၢ်နီၤ, တၢ်လီၢ်ယဲၢ်တီၤနီၤ, ဒီးအဃိသတးန့ၣ် ပှၤလၢမ့ၢ်ဘၣ်သးလဲၤမၤဝဲဒၣ် passport CI န့ၣ်မ့ၢ်နီၤ, အကဲဝဲဒၣ် နကသွံၣ်စ့လၢ 7-Eleven ပူၤန့ၣ်မ့ၢ်နီၤ, အကဲဝဲဒၣ် နကဘၣ်သွံၣ် 7-Eleven ပှၤလၢအအိၣ်ဘူးဒီးနၤတဖျၢၣ်ဂ့ၤတဖျၢၣ်ဂ့ၤ နလဲၤသွံၣ်, နသွံၣ်ဝံၤဘျီန့ၣ် အကဲဝဲဒၣ် ပကတဲယၤလဲၣ် နကလဲၤမၤဝဲဒၣ် passport န့ၣ် လၢတၢ်လီၢ်ဖဲလဲၣ်တီၤ တၢ်လီၢ်ယဲၢ်တီၤမ့ၢ်နီၤ, တတီၤဂ့ၤတတီၤဂ့ၤန့ၣ် အန့ၣ်လီၤမ့ၢ်နီၤ, ဒီးအကဲဝဲဒၣ်န ဃုထၢဝဲဒၣ်မုၢ်နံၤမုၢ်သီလၢနကလဲၤဖဲလဲၣ်တနံၤဖဲလဲၣ်တနံၤန့ၣ် သ့စ့ၢ်ကီးလီၤ. တၢ်မိၢ်အါတခါလၢအဝဲဒၣ် မုၢ်အိၣ်ဘှံးန့ၣ်နီၤ, အဝဲကညးဃာ်ဝဲ မုၢ်အိၣ်ဘှံးကိးနွံဒဲးန့ၣ် အကဲဝဲဒၣ် ရူးပ့းမ့ၢ်နီၤ, နမၤဝဲဒၣ် CI တန့ၢ်ဘၣ် CI ရူးပ့းကကန့ၣ်မ့ၢ်နီၤ, အဃိသတးန့ၣ် အဝဲပာ်ဖျါထီၣ်ဝဲဒၣ်ဒီးတၢ်လုၢ်တၢ်ပှ့ၤမ့ၢ်နီၤ, ခီပညီနမ့ၢ်လဲၤမၤဝဲဒၣ် CI န့ၣ် နဘၣ်သွံၣ်ဖဲ 7-Eleven န့ၣ် 2670 ဘၣ်န့ၣ် မ့ၢ်ဒ်သိးလၢအကဲဝဲဒၣ်နတၢ်လၢာ်ဘူၣ်လၢာ်စ့သ့တအါထီၣ်လၢ ပှဲၤစၢ် ပကတဲယၤလံာ်အလီၢ်နီၤ ယန့ၣ်မ့ၢ်နီၤ, နီၢ်နီၢ်တၢ်တခါအံၤဟီဒီး အကဲဝဲဒၣ် CI passport တကလုာ်အံၤန့ၣ်မ့ၢ်နီၤ, အကဲဝဲဒၣ် passport လၢပှၤကညီလၢအိၣ်လၢကီၢ်ပယီၤပူၤယၤ လၢတအိၣ်ဒီး အိမ်ထောင်စု ကီၢ်ပယီၤမၤပူၤတ့ၢ် အိမ်ထောင်စု သ့ၣ်တဖၣ်န့ၣ်အဂီၢ်မ့ၢ်နီၤ, ဒီးတနီၤကျါန့ၣ် ပကတဲယၤလဲၣ် အိၣ်လၢကီၢ်ပယီၤပူၤဘျီန့ၣ် ဟဲထီၣ်မၤတၢ်လၢယိၤကီၢ်ပူၤယၤနီၤ, အဟဲထီၣ်ဆၢကတီၢ်န့ၣ် အဝဲသ့ၣ် အိမ်ထောင်စု အိၣ် ကီၢ်ပယီၤမၤပူၤတ့ၢ် အိမ်ထောင်စု အိၣ် ဘၣ်ဆၣ်သနာ်က့ အဝဲသ့ၣ်ဟဲထီၣ်လၢ ခိသူၣ်မ့ၢ်နီၤ, ဟဲထီၣ်ခိသူၣ်ဘျီဒီး အဝဲသ့ၣ်မၤဝဲဒၣ် work permit ဝံၤဘျီဒီး ဒိက့ၤဝဲဒၣ် passport CI နီၤ, passport CI န့ၣ် 4 နံၣ်မ့ၢ်နီၤ, 4 နံၣ်မ့ၢ်ပှဲၤဘျီဒီး အဝဲသ့ၣ်တဖၣ်တလဲက့ၤဝဲဒၣ်ဆူ passport လၢအဂီၤလၢ ပှၤအိၣ်ဒီးကီၢ်ပယီၤမၤပူၤတ့ၢ် အိမ်ထောင်စု သ့ၣ်တဖၣ်န့ၣ်န့ၣ်မ့ၢ်နီၤ, အဃိသတးန့ၣ် တၢ်သ့ၣ်တဖၣ်အံၤဒ်ဆိကမိၣ်ဒီး တၢ်သ့ၣ်တဖၣ်အံၤမ့ၢ်နီၤ အဝဲတဲဝဲဒၣ်လုၢ်ပှ့ၤထဲလီၤမ့ၢ်နီၤ, ဘၣ်ဆၣ်သနာ်က့ နကလဲၤလၢနမၤလၢနကစၢ်တမ့ၢ်တၢ်ညီညီဘၣ်နီၤ, နကဘၣ်မၢဒၣ်ပှဲၤစၢ်လီၤမ့ၢ်နီၤ, အဃိသတးန့ၣ် ပှဲၤစၢ်ဃ့ထဲလဲၣ်ထဲလဲၣ် ဘၣ်ဟ့ၣ်လီၤလီၤကန့ၣ်လီၤမ့ၢ်နီၤ. Okay တၢ်ဂ့ၢ်တၢ်ကျိၤဒ်ကကလီၤမ့ၢ်နီၤ, တၢ်ဘျုးနီၤ. Thank you for watching.